လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံကစၢ်ယွၤဧၢ, ပစံးဘျုးနၤဒိၣ်ဒိၣ်အါအါ လၢနပၢနဆှၢပှၤ လၢနဖိခွါ ပသရၣ်ယူဒၤသၣ်အဃိဒီး ပထံၣ်ဘၣ်, ပနၢ်ဟူဘၣ် ယွၤအကလုၢ်ကထါ, ပဖးဘၣ်ဒ်တၢ်သ့အိၣ်ဒီးပှၤ တုၤလၢပဂီၢ်ပယီၤ လံာ်စီဆှံကီၢ်လၤ ပယီၤပှၤကညီ တုၤလၢကျိာ်တဖၣ်အါမးလီၤ. ပသးခုစံးဘျုးယွၤဒိၣ်မးလၢပဒိးန့ၢ်ဘၣ် လံာ်ထူလံာ်စ့ ခီဖျိပပုၢ်ဒ့ဝါအတၢ်ဆှၢပှၤအဃိလီၤ. ဂီၤကတီၢ်နၣ်ရံၣ် ပမၤလိသကိး ကစၢ်ယွၤကလုၢ်ကထါမ့ၢ်တၢ်အလီၢ်လံၤလီၤ. ပှၤကနၢ်ဟူဘၣ်ခဲအံၤခဲအံၤ, ဘၣ်ဆၣ်သနာ်က့ဒီးမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်သကိးလီၤကဒီးတဘျီ, အဃိဒီးကစၢ်ကအိၣ်ဒီးပတၢ်ရဲၣ်တၢ်ကျဲၤ စးထီၣ်လၢခီၣ်ထံးတုၤလၢကတၢၢ်န့ၣ်တက့ၢ်. ဆိၣ်ဂ့ၤဖိပလံၤ သရၣ်သမါ တၢ်အိၣ်ဖှိၣ်ဖိ တမှံၤတပျီၤလၢမၤလိသကိးတၢ်လၢတနံၤညါအံၤ ကမ့ၢ်တၢ်ခီဟ့ၣ်နီၤလီၤလီၤ. တၢ်စံးကတိၤသကိးလီၤ. တမ့ၢ်တၢ်ဖးဒိၣ်သနာ်က့ဒီး ကမ့ၢ်ဒၣ်ဝဲ ထံခုၣ်တလီခီလၢပကအိၣ်သကိးလၢတဂီၤညါအံၤ, ကစၢ်ကဆိၣ်ဂ့ၤတၢ်ကစီၣ်, ကစၢ်ကဆိၣ်ဂ့ၤပှၤလၢမၤသကိးတၢ်လၢတနံၤညါအံၤ ဖိလံၤကိးဂၤဒဲး, ပကမ့ၢ်သးတဖျၢၣ်ဃီလၢယွၤအတၢ်မၤပူၤ အဒိၣ်ကတၢၢ်ဒ်တၢ်ရဲၣ်တၢ်ကျဲၤလီၤဆီလၢတၢ်အိၣ်ဖှိၣ်တဖုအံၤ အတၢ်ရဲၣ်တၢ်ကျဲၤလၢတနံၤညါအံၤ ယွၤကဆိၣ်ဂ့ၤစးထီၣ်လၢခီၣ်ထံးတုၤလၢကတၢၢ် ကကလဲၤသးလၢအဂ့ၢ်အဝီဘၣ်လီၢ်ဘၣ်စး, ဒီးကမ့ၢ်တၢ်သူၣ်ခုသးခု အသီတဘျီလၢတဂီၤညါအံၤန့ၣ် ဆိၣ်ဂ့ၤပှၤအိၣ်ဒီးပှၤန့ၣ်တက့ၢ်. မ်ယွၤကဆိၣ်ဂ့ၤ ပှၤမၤလိတၢ်ဖိ ပှၤဒိကနၣ်တၢ် ပှၤဟ့ၣ်ခီဟ့ၣ်နီၤလၢတၢ်ကိးဂၤဒဲး ဒုးပူၤဖျဲးတၢ်မံခ့မံသပ့ၤ, ဒုးပူၤဖျဲးတၢ်ကိၢ်တၢ်ဂီၤလၢအကဘၣ်ပှၤတဖၣ်ခဲလၢာ်တက့ၢ်. မၤပှဲၤက့ၤပတၢ်လိၣ်တဂၤဘၣ်တဂၤ, ဃ့ဒီးစံးဘျုးနၤ ပအးလီၤပတၢ်စံးတၢ်ကတိၤတဘျီညါလၢယွၤအစုပူၤလၢဖိခွါယ့ၣ်ၡူးခရံာ်မံၤအဃိလီၤ. ပလၢမူခိၣ်ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ဂီၤလၢအဂ့ၤကိးဂၤဒဲး, ဆိပစံးဘျုးကစၢ်ယွၤလီၤ. ပသရၣ်ဒိၣ်ဟ့ၣ်တၢ်ခွဲးတၢ်ယာ်, ဒီးတၢ်လၢယၤဖုတဂၤအံၤ လၢတၢ်ဟ့ၣ်ခီဟ့ၣ်နီၤဒိၣ်ဒိၣ်ထီထီယမၤတဘၣ်, အိၣ်ဒၣ်မဲာ်သကိးမဲာ်လီၤ. ဒ်လဲၣ်ဒ်လဲၣ်န့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်သကိးလၢတၢ်ဒ်ပထုကဖၣ်အသိးလီၤ. တၢ်လၢအမၤတ့ၢ်သး, တမ့ၢ်တၢ်လၢအကဘၣ်မၤသးကအိၣ်ဝဲ, တၢ်လၢကမၤတ့ၢ်လံသးအဃိဒီး မ့ၢ်ဒၣ်တၢ်ကတိၤသကိး, ပကဒုးဆိကမိၣ်သကိးတၢ်လၢတဂီၤညါအံၤ, တၢ်ဂ့ၢ်ခံမံၤ, တၢ်လီၢ်ခံတီၤ, ဒီးတၢ်ဖးဒိၣ်ခံတီၤ ပတဲသ့လီၤ. အဃိဒီး ပသ့ၣ်ညါလၢ လံာ်စီဆှံန့ၣ် ပှၤဖးအီၤထီဘိ, ယဲယဖးဖျိအဘျီတဖၣ်ဘျီသနာ်က့ဒီး ယတိၢ်န့ၢ်အီၤခဲလၢာ်တသ့ဘၣ်. ဖဲအသ့ဒီးယကွဲးနီၣ်, ယတဟံးန့ၢ်ပှၤအလံာ်ဒိဘၣ်, ယကွဲးတၢ်လၢတဂီၤညါအံၤ အဃိဒီး ဟ့ၣ်ခီဟ့ၣ်နီၤလၢတဂီၤညါအံၤန့ၣ်မ့ၢ်ဒၣ် တၢ်ကတိၤသကိး တၢ်ဟ့ၣ်ခီဟ့ၣ်နီၤမ့ၢ် စံးဆၢမ့ၢ်တဘၣ်ဒီး ပကစံးဆၢသကိး, စံးဆၢမ့ၢ်ဘၣ်ဒီး ပကစံးဆၢသကိး, မ့ၢ်ဒၣ်တၢ်ကတိၤလၢတဂီၤညါလၢဆိန့ၣ်လီၤ. အဃိဒီး ဆိပကသးဝံၣ်သကိး ထါသးဝံၣ် အသီ 40 အသီ 24, ပဒ့တၢ်မ့ၢ်တအိၣ်ဒီး ပဒ့ဒီးပတၢ်, ပသးဝံၣ်ဒီးပတၢ်, အသီ 24 ဘါထုကဖၣ်အကတီၢ် ဂဲၤဆၢထၢၣ်သးကိးဆၢဒဲး. ဃ့ဘါထုကဖၣ်လၢဂီၤဂီၤ, ပကဒီမုၢ်ထူၣ်အခီ, ဃ့ယွၤထံန့ၣ်လၢမုၢ်ဟါလီၤ, သ့ၣ်နီၣ်က့ၤယွၤလၢမုၢ်နၤ, နစီဆှံနသူၣ်နသးဒီး, နကတီၢ်ကတၢၢ်တဂ့ၤ, နတဒၢဆူလီၤနခီဒီး, ဆၢ, သုနီၣ်ထီၣ်နဘုနတံၤဒီး မ့ၢ်တၢ်လၢအဂီၢ်တက့ၢ်. လၢပှၤဂီၢ် နဘၣ်တၢ်ဝံဒီး မ့ၢ်ကလၢနဂီၢ်တက့ၢ်. မ့ၢ်ဘၣ်ယ့ၣ်ၡူးမံၤသတးဒီး မ့ၢ်တၢ်လၢတၢ်နာ်တက့ၢ်. တဒၢန့ၣ်မ့ၢ်တချုးဘၣ်, မ့ၢ်အိၣ်လၢပှၤဂၤအသိး, ပာ်နသးလၢယွၤသပှၢ်ပၢ်, မ့ၢ်တၢ်လၢနသးထီဘိ လၢတၢ်ဘျုးအဂၤအဖီခိၣ်, နကတၢၢ်မ့ၢ်ယတံၤ, လၢအဒုးမ့ၢ်ပှၤသဘျ့ဘၣ်, ဒုးတၢ်လီၤပာ်လၢအထံ မုၢ်နံၤဒိၣ်ဂီၤခီ ပအိၣ်ဒီးတၢ်အုၣ်သး ပအိၣ်လၢလံာ်စီဆှံကၠိ ပမၤန့ၢ်ပသရၣ်ဒိၣ်အါဂၤ သရၣ်သမါတၢ်ဒိၣ်သမါထီ ပဘိ Doctor ဆံမီၣ် မ့ၢ်ပာ်ဖျါ degree ဒိၣ်ကတၢၢ်လၢစိၤဖဲန့ၣ်အခါလၢပှၤကညီကျါ Doctor ဆံမီၣ် အဝဲန့ၣ် ဘၣ်ဃးဒီးပီၢ်ရီ အဝဲန့ၣ်န့ၣ်မ့ၢ်ပှၤသ့ပှၢ်ဘၣ်သ့စံးသ့ကတိၤကွဲးတၢ် ဒီးမၤလိတၢ်န့ၣ် ပတီၢ်မုၢ်ပထီၣ်တဘၣ် အ theory ဖးထီလီၤ. မ့မ့ၢ် Father Muller န့ၣ် သိၣ်လိပှၤ အဝဲန့ၣ် mission တၢ်သးခုကစီၣ် ဒီးပနာ်အညီ ပဖုသရၣ်ဒိၣ်သ့ၣ်တဖၣ် သိၣ်လိတၢ်အါမး, လံာ်တဘ့ၣ်လၢတဘ့ၣ်အလီၢ်န့ၣ် ပအိၣ်လၢဟံၣ်လၢဃီ တချုးပမၤလိတၢ်ဒီး ပဆိကမိၣ်ပဖးလံာ်စီဆှံလၢပှဲၤလံ, တုၤပတုၤလၢကၠိ တလၢတပှဲၤနီတဘျီ, ပမၤလိဘၣ်တၢ်လၢ Croatia ယတၢ်ဘၣ်ထွဲဒီး Croatia န့ၣ် အိၣ်လၢအနံၣ် 40 ဘျဲၣ်လံမး, ဒီးတၢ်မၤလိအိၣ်တဘျုးဘီဘျီ, နမၤလိတၢ်တဘျီန့ၣ် ကဲလီၤအသီတဘျီလီၤ. တၢ်သ့ၣ်တဖၣ်အံၤမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ် တၢ်လၢအအိၣ်လၢလံာ်စီဆှံပူၤ, အဃိဒီးတဂီၤညါအံၤဒ်ယတဲလီၤ, တမ့ၢ်တၢ်အသီဘၣ်, မ့ၢ်တၢ်လီၢ်လံၤလီၤ. ဘၣ်ဆၣ်ပကထိၣ် ပတၢ်အိၣ်မူဒီးတၢ်ကတိၤလၢတဂီၤညါအံၤ လီၤပလိာ်ဆံးအါလဲၣ်, လိၣ်ဒံးဆံးအါလဲၣ်, ပမၤပှဲၤလံဆံးအါလဲၣ်, မ့ၢ်ဒွးလၢမျးကယၤလီၤ. အဝဲန့ၣ်ဒ်ပနၢ်ဟူဘူးလံ, ပမၤလံ, မ့ၢ်လၢပှဲၤဒီးလၢပှဲၤလံန့ၣ်, မ့ၢ်တလၢပှဲၤအီၤ တၢ်ဝဲန့ၣ် လံာ်စီဆှံတတီၤအံၤ လိၣ်ဒံးဝဲလၢယဂီၢ်မးလဲၣ်, အိၣ်ဒၣ်ဝဲန့ၣ်လီၤ. အဃိဒီးတဂီၤညါန့ၣ် ပကမၤလိသကိး ပကဟံးစုကွၢ်မဲာ်လိာ်ပသးလၢတၢ်ကတိၤလၢတဂီၤညါအံၤတက့ၢ်မး. လၢလံာ်စီဆှံအလီၢ်လံၤ ခဲပမၤလိလံာ်စီဆှံအလီၢ်လံၤတကတြူၢ် တၢ်ဂ့ၢ်ဖးဒိၣ်ခံဘျီ, တၢ်ဂ့ၢ်ဖးဒိၣ်ခံဘျီန့ၣ် ပထံၣ်ဘၣ်လၢ တၢ်ဒုၣ်တၢ်အီၣ်ဘါထုကဖၣ်တၢ်ဖးဒိၣ် လၢလံာ်စီဆှံလီၢ်လံၤပူၤန့ၣ် အိၣ်ဒၣ်ခံဘျီ, အဝဲန့ၣ် ကိးအါဘျီလီၤ. လၢယတၢ်မၤလိတဝဲန့ၣ်ခံဘျီ, တဘျီလၢတခါလၢပကနၢ်ဟူ ဒီးပကမၤလိသကိးမ့ၢ်ဒၣ် ဝဲဒၣ်လံာ်အ့စတၢ်န့ၣ်လီၤ. ပမ့ၢ်ကွၢ်ဖးလံာ်အ့စတၢ်ဒီဘ့ၣ်ညါန့ၣ် တၢ်လီၤဆီဖးဒိၣ်အိၣ်ဝဲဒၣ် လၢတၢ်ဒုၣ်တၢ်အီၣ်တၢ်အီဘါထုကဖၣ် လၢတၢ်န့ၣ်အဃိဒီး ပထံၣ်ဘၣ် တၢ်ဆီတလဲသးလၢစှၤနၣ်ရံၣ်လၢစှၤသီအတီၢ်ပူၤ, တၢ်ဝဲတမ့ၢ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤပစံးသ့လီၤ. မ့ၢ်ဒၣ် ပှၤတကလုာ်ဒီးတကလုာ်, ပှၤတဂၤတဂၤအတၢ်ထံၣ် မ့ၢ်ဒၣ်စီၤဟၤမၣ်ဒီးစီၤမၤတကဲၤ, စီၤမၤတကဲၤန့ၣ် မ့ၢ်ဒၣ်နီၢ်အ့စတၢ်အဖါတံၢ်လီၤ. စီၤဟၤမၣ်မ့ၢ်ပှၤလၢအကူၣ်အၢကူၣ်သီတၢ်လီၤ. ကဲပထူသတြီၤလၢပဆၢကတီၢ်ခဲခါအံၤ, ပပှၤကညီတကလုာ် ပအိၣ်ဒၣ်လၢတၢ်ဖီလာ်ထီဘိလီၤ. ပတအိၣ်လၢတၢ်ဖီခိၣ်ဘၣ်, လၢတၢ်ပၢတၢ်ပြးမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့ဒ်မ့ၢ်ထီထဲလဲၣ်ထဲလဲၣ်နာ်က့ဒီး, တၢ်ဆီၣ်သနံးပှၤလၢတၢ်ဂ့ၢ်အါမံၤအဃိလီၤ. အဃိဒီးပကွၢ်က့ၤ လံာ်စီဆှံနီၢ်အ့ၤစတၢၤ, ပမ့ၢ်အိးထီၣ်ဒီးပမ့ၢ်ပကဖးသကိးတဘျီတဘျီမး, တၢ်ဝဲအံၤန့ၣ်မ့ၢ်ဒၣ် တၢ်လၢပကြၢးသ့ၣ်ညါ တၢ်လၢပကြၢးမၤလိ လၢတဂီၤညါအံၤန့ၣ်လီၤ. ခီၣ်ထံးတခါလၢ ပတမၤလၢမၤပှဲၤခဲလၢာ်ဘၣ်, ပမၤဒၣ် နီၢ်အ့ၤစတၢၤ အဆၢဒိၣ် 4 အဆၢဖိ 1 မး, အဆၢဒိၣ် 4 အဆၢဖိ 1 န့ၣ်မး, ပကဖးသကိးတုၤလၢ 3 အကတၢၢ်မး, လံာ်စီဆှံမ့ၢ်ပာ် ပကဖးသကိး. တၢ်ဘျုး ဆိကတၢၢ် စီၤမၤဒကဲတဂၤလီၤ. ကွၢ်လီၤတံၢ် လံာ်စီဆှံတတီၤန့ၣ် ပှၤတဂၤဘၣ်ကူဘၣ်ဂာ် ပှၤဒီဖုဒီဂီၢ်ဘၣ်ကူဘၣ်ဂာ်တုၤလၢ ပှၤလီၤဆီဒၣ်ပှၤယူဒၤဖိသ့ၣ်တဖၣ် ပထံၣ်လီၤမး. အဝဲဒၣ်တဲဝဲဒၣ် ဒီးကိးသူထီၣ်လၢအကလုၢ်ဖးဒိၣ်နးမးလီၤ. နကဲပှၤတမှံၤပစဲသံလီၤ. တမ့ၢ်စီၤပၤအဘူးအတံၢ်ဘၣ်. မ့ၢ်လၢအဖိဒိၣ်မုၣ် ပှၤဃုထၢလၢ နီၢ်ပၤမုၣ်တဖီဒီး အဝဲန့ၣ် လၢကျဲတဘိဒ် ယတပျံၤတၢ်ဘၣ်, ယဖိဒိၣ်မုၣ်ကလၢဖဲန့ၣ်တဂၤ ကတဲဝဲလီၤ. လၢပသးကံၢ်ပူၤ လံာ်စီဆှံတပာ်ဖျါဘၣ်, ဘၣ်ဆၣ် ကိးပသူထီၣ်လၢအကလုၢ်ဖးဒိၣ်, နဆိကမိၣ်ကွၢ်ခဲအံၤ တနံၤညါအံၤ မတၤလဲၤအိၣ်လၢ မၤဒၣ်ကွံလဲၤ ကတိၤတၢ်ဘူၣ်တဂၤလဲၣ်, လဲၤကိးကွၢ် တၢ်မၤလဲၣ်တဘူၣ် ပတဲလၢတၢ်ဂ့ၢ်မ့ၢ်တၢ်အၢမ့ၢ်, ကဲ တနံၤညါအံၤ ပအိၣ်ဒီးတၢ်ဒုးတၢ်အီၣ်တၢ်အီလၢဆီထံးသီလီၤ. ဝံသးစူၤဟဲမၤလိသကိး မတၤဘူၣ်ဘၣ်သ့ၣ်ညါဘူၣ်တဂၤလဲၣ်. ပမ့ၢ်ကိးဂၤဒ်န့ၣ် ပှၤကဆိကမိၣ် ပှၤဝဲအံၤမ့ၢ်တၢ်မုာ်တၢ်နီၢ်ဧါ, မ့ၢ်အသးထံကွၢ်, ယဟဲလၢကျဲမုၢ်က တၢ်ပိာ်မုၣ်တဂၤ ယထံၣ်ကိးဂီၤဒဲး ယမ့ၢ်ဟးဖျိးလီၤကျဲတဘိန့ၣ် အဝဲဟးကစုဒု ဟး မ့ၢ်နုာ်လၢဆဲးပူၤ ပှၤခွဲးလီၤန့ၢ်တၢ်အီၣ်ဒီးဟး တကတိၤတၢ် တဂီၤညါအံၤထံၣ်မတၤမတၤ ဝဲကိးပသူ နကနၣ် ဃၣ်ဝဲပှၤမတၤမတၤထံၣ်လၢကျဲန့ၣ် လီၤဆီဒၣ် မ့ၢ်ထံၣ်ပိာ်ခွါတဖၣ်န့ၣ် ယကနၣ်အီၤ တၢ်ဆါ ကဘၣ်ဒိသူၣ်ဒိသးအဃိဒီး အဝဲဒၣ် ကိးဃါလီၤ. ခဲအံၤ မ့ၢ် စီၤမၤဒကဲတဂၤအံၤ ဘၣ်မနုၤ ဘၣ်ကိးပသူထီၣ် လၢအကလုၢ်ဖးဒိၣ် စံးဝဲဒၣ် ပမ့ၢ်ကွၢ် မ့ၢ်လၢမနုၤအဃိလဲၣ်, တၢ် အဆၢဒိၣ် 3 မ့ၢ်ဒၣ် တၢ်သူၣ်အုးသးအုးဖးဒိၣ်, တၢ်ကမၤဟးဂီၤအပှၤကလုာ်, တၢ်ကမၤသံအီၤလၢန့ၣ် ပှၤကျီလီၤသ့ၣ်ဖးဒိၣ်တထူၣ်နီၤ ပျၢ် 50 တမ့ၢ်တၢ်အစှၤဘၣ်. မ့ၢ်အိၣ်ကွၢ်လၢပှၤတဖုအံၤ ပှၤဒီဖိဒိၣ်ဖါတံၢ်ခံဂၤအံၤ အလီၢ်န့ၣ်မ့ၢ် လီၤပျံၤ လီၤဘၣ်ယိၣ်ဝဲလီၤ. အဃိဒီး အဝဲလၢဆိလီၤ, ယဖိဒိၣ်မုၣ်န့ၣ်လၢခံလီၤ. 3 န့ၣ် ပာ်ဖျါဒီး ဒီးကယဲၢ် ယတသ့ၣ်ထံၣ်သးဒီကယဲၢ် စီၤပၤကလုၢ် ဒီးတၢ်မၤလိာ် တၢ်လၢ်လၢ်န့ၣ် ဘၣ်အသး သးအုးဖးဒိၣ်, ဒီးတၢ်ဒုၣ်တၢ်အီၣ်ဒီးမဲာ်ထံမဲာ်နိ, ဒီးတၢ်လီၢ်လၢအအိၣ်ဝဲလၢပှၤယူဒၤဖိ, တၢ်လီၢ်, တၢ်ဝဲန့ၣ်နကွၢ် တၢ်တခါန့ၣ် တၢ်သူၣ်အုးသးအုးဖးဒိၣ်, တၢ်ဒုၣ်တၢ်အီၣ် ဒီးမဲာ်ထံမဲာ်နိ, တဘျီပဒုၣ်တၢ်အီၣ်ပတဲလီၤ. ယဒီပုၢ်ဝဲၢ် ပမၤတၢ်သးခုကစီၣ်ဒ်သိးလီၤ. ဟဲဂီၤက 5 နၣ်ရံၣ် ပကဘၣ်ဒုၣ်တၢ်အီၣ်တၢ်အီ, ပဘါထုကဖၣ်, တၢ်ဘိ, ဂီၤနၣ်ရံၣ် ဖီဆိညါမံၤလီၤ. 5 နၣ်ရံၣ် ယကအီၣ်ပာ်စၢၤလၢလၢပှဲၤပှဲၤဒ်သိး ယဒုၣ်တၢ်အီၣ်ဒီးအီဒီနံၤ တၢ်ဝဲန့ၣ်န့ၣ် တမံၤလီၤမး, တမ့ၢ်ပပာ်ဒ်ပကမၤဘၣ်. ဒီးဆၢကတီၢ်ခဲအံၤ တၢ်ဒုၣ်တၢ်အီၣ်, ယနၢ်ပၢၢ်လၢမ့ၢ်ဒၣ်တၢ်အီၣ်လီၤ. တၢ်အီဒ်သံမး, တၢ်ပကတိၤတၢ်အါဒီးပဘၣ်အိၣ်တစဲးတစဲး အဃိဒီးတဘျီန့ၣ် ပအီၣ်ဆိတၢ်ဝံၤမး, ပဒုး, ခဲအံၤတမ့ၢ်တၢ်မၤအဝဲမၤဆိ, မၤတဘျီဃီ, စီၤမၤတကဲ သူၣ်ဘၣ်ဒိသးဘၣ်ဒိ, ဒ်တၢ်ဝဲအံၤမ့ၢ်ဒၣ်တၢ်တမံၤလၢ ပလူၤအီၤသ့တသ့, ပမၤအီၤသ့တသ့န့ၣ် အိၣ်ဒၣ်လၢပှၤတဂၤဒီး သူၣ်အုးသးအုး, ဒီးဒုၣ်တၢ်အီၣ်, မဲာ်ထံမဲာ်နိ, တၢ်ဝဲ ဒုၣ်တၢ်အီၣ်တခါအိၣ်ဒီးမဲာ်ထံမဲာ်နိ လၢအပူၤကွံာ် 1947, 48, 49 ဝဲန့ၣ် ပကသ့ၣ်ညါလီၤ ပှၤလၢအသးပှၢ်တဖၣ် မ့ၢ်ဒၣ် ပပှၤကလုာ် ဘၣ်စးထီၣ်တၢ်ကရၢကရိ, ဒီးဖဲန့ၣ်န့ၣ် ပဝဲဒၣ်ဘျၢထံလၢပအိၣ်လၢကယၤမိၢ်ပှၢ် ပဘၣ်တၢ်ဆီၣ်သနံးပှၤလၢကဒဲကဒဲလီၤ. တၢ်ဖှီၣ်ဝဲဒၣ်ပခိၣ်ပနၢ်သ့ၣ်တဖၣ် စီၤလီၤဆူတၢ်လီၢ်တယံၤတဘူၣ်ဘၣ် ကအိၣ်ဒၣ်ယဲၢ်မံၤလး ဃုမံၤလး စးခဲတဘၣ်ဟးလၢခီၣ်လၢမုၢ်နၤပှၤပှၤဟဲကီၢ် အတဖုတဲဝဲဒ်လဲၣ် ပကမၤသံလီၤ. အတဖုတဲ အအိၣ်ဒၣ်ကလိၤ တၢ်လၢ တၢ်အိၣ်ဖှိၣ်ဒီဖုန့ၣ် ထီၣ်ဆူသရိာ်, သရိာ်တဖျၢၣ်န့ၣ် တမ့ၢ်ဒ်သိးခဲအံၤဘၣ်. သရိာ်တဖျၢၣ်န့ၣ် မ့ၢ်ဒၣ်ခံပတီၢ်, အဖီလာ်တပတီၢ်န့ၣ် ပှၤမၤလိဖိသၣ်မၤလိတၢ်, မ့ၢ်ဒၣ်သ့ၣ်လီၤ. လၢဖီခိၣ်တပတီၢ် သးပှၢ်ဖိသၣ် တဲာ်ထီၣ်ဒိလီၤမိၢ်ဒိလီၤဃီဒီး ပှၤကထီၣ်ခဲလၢာ်ခဲဆ့ အိၣ်တ့ၢ်နီတဂၤတဂ့ၤ, တဘၣ်ဖီမ့ၤတဂ့ၤ, တဘၣ်လဲၤတၢ်တဂ့ၤ, လၢသရိာ်ပူၤန့ၣ် ပဘါ, ပကဘါထုကဖၣ်တၢ်လီၤ. ခဲပစ့ၢ်ကီးဖးဒိၣ် တၢ်ဟဲကီၢ်လၢမနၤကလံၤ မ့မ့ၢ်ပှၤလံကသံလံဧါ, တသံလံဧါ, သံသယပယီၤတဲ, တၢ်ဆိကမိၣ်ထီၣ်ဝဲကျ့ကျ့လီၤ. ဒ်လဲၣ်ဒ်လဲၣ်ပကဘါ, ဘါ, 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 ဒီးတမုာ်ထူၣ်ဝံၤဒီး, ကဲ, တမုာ်ထူၣ်ဘၣ်လံ, အိၣ်လၢကစၢ်စုပူၤလီၤ. သူၣ်မံသးမံသကိး ဟးဝဲန့ၣ်တုၤပှၤလဲၤကိးဒီး တုၤလၢတၢ်လီၢ်လၢပှၤကစံၣ်ညီၣ်အလီၢ်န့ၣ်, ဟံၣ်တဒူၣ်သဝီခိၣ်နၢ်တဂၤန့ၣ် ဟဲကိးက့ၤခူသူၣ်အီၤ, ဟဲက့ၤပာ်လၢဟံၣ်တဖျၢၣ်လၢအဟံၣ်န့ၣ်, သုတဘၣ်မၤဘၣ်, ပှၤဝဲန့ၣ်န့ၣ် အတၢ်ကမၣ်တအိၣ်ဘၣ်. ဒီးပမ့ၢ်တဲလၢဖုၣ်လီၤ. ပှၤဘါထုကဖၣ်တုၤလၢအမုၢ်ဃ့ၢ်လီၤန့ၣ်, အဝဲပျဲက့ၤခူသူၣ်ဝဲဒၣ် သဝီခိၣ်နၢ်တဂၤန့ၣ်, အဝဲက့ၤတုၤ ပှၤသူၣ်ခုသးခု လၢတၢ်ထုကဖၣ် ဒုးတၢ်အီၤတတဲဘၣ်, ပဟဲလၢသရိာ်လီၤ. ပှၤတနီၤကအီၣ်ဆိမ့ၢ်လၢဂီၤတသၢတဲတဘၣ်, ဘၣ်ဆၣ်နာ်က့ဒီး တမုာ်ထူၣ်အတၢ်ထုကဖၣ်ဒုးတၢ်အီၤ ဖျါတဘျီဃီလၢအခိၣ်နၢ်တဂၤဟဲက့ၤလီၤ. အဝဲအံၤမ့ၢ်ဒၣ်တၢ်လၢအမၤသးနီၢ်ကီၢ်, အဃိဒီးအလီၢ်အိၣ်လၢပဝဲဒၣ်တဖၣ်, ပကဘၣ်မၤလိသကိး, ပကဘၣ်ကျဲးစၢးသကိးလၢတၢ်ဂ့ၢ်အဃိန့ၣ်လီၤ. ခံခါတခါလၢပကမၤလိ နီၢ်အ့စတၢ် 4 အဆၢဖိ 35, ပကဖးသကိးထဲ ဆၢဒိၣ် 4 အဆၢဖိ 35. အဆၢဒိၣ် 15, မ့ၢ်ဧါ, 4 အဆၢဖိ 15. ကွၢ် နီၢ်တၢ်တဘၣ်ဃး, မ့ၢ်ဘၣ်ကျဲကွၢ်လၢကျဲဒ် နီၢ်အ့စတၢ်တဲလီၤဝဲဒၣ်ဒ်လဲၣ်, ယၤဒီးပှၤမၤသကိး ပှၤဖိသၣ်မုၣ်တဖၣ် တမ့ၢ်အပှၤကလုာ်ခဲလၢာ်ဘၣ် မ့ၢ်ဘၣ်တဲ, ဘၣ်ဆၣ် အဝဲပၢၢ်ဝဲပှၤတၢ်ဖိသၣ်မုၣ်ဒ်န့ၣ် ပကဒုးတၢ်အီၣ်သကိးဒ်သိး တၢ်ဝဲအံၤ တဘျီပအိၣ်လၢ ထံတဘ့ၣ်ကီၢ်တဘ့ၣ်, ပအိၣ်လၢဟံၣ်တဖျၢၣ်ဒၣ်လဲာ်န့ၣ်, ဒီမါဝၤ ကဒ်သိးလိာ်သး ကလဲၤတကျိၤဃီန့ၣ် တဘျီကဲလီၤ, ကဲထီၣ်တၢ်ကီတၢ်ခဲ. တဂီၤညါအံၤ ပပၢၢ်လၢသရၣ်မုၣ်တဲယၤ, ပၢ်နီၤ, တဘၣ်ကတူၢ်က့ၤတၢ်လီၢ်လံၤတရ့ဒံးနီၤ, ညီန့ၣ် နဟီသရၣ်တၢ် နဟီသရၣ်တၢ်လီၢ်လံၤတပာ်အထံလီၤ. နတဲလီၤအီၤ, စံၣ်ညီၣ်ကွီၢ်အိၣ်ဒၣ်လၢပဟံၣ်ပူၤမးလံ, နမ့ၢ်လဲၤအီၤန့ၣ် ကွၢ်နအီကံမ့ၢ်ကွၢ်, နကွၢ်နထဲကူဘၣ်ကီၢ်ဧါ, နစိာ်တၢ်မနုၤမနုၤ, လၢကျဲတဘိဒ်မ့ၢ်မးဧၢ, ဒီးယတဲအီၤ ပဘၣ်ကတူၢ်တၢ် ပဘါထုကဖၣ်လံဒီး နကကဲလီၤတ့ၢ်အဒူၣ်ကံဧါ. ဘၣ်ဆၣ်သနာ်က့ဒီး အဝဲန့ၣ်ဟံၣ်တဖျၢၣ်လီၤနီၤ. နကွၢ်ခဲအံၤပှၤဒီကလုာ်, ပမ့ၢ်တဲလၢအပူၤန့ၣ် ယတၢ်ဆိကမိၣ်နီၤ လံာ်စီဆှံပူၤတဖၣ်, နီၢ်အ့စတၢ်န့ၣ်ဒိၣ်တၢ်ဂ့ၤ, ကတိၤတၢ်မုာ်, အဃိဒီးအပှၤလၢန့ၣ်နာ်အီၤသ့န့ၣ် ပိာ်ထွဲခံန့ၣ် မ့တမ့ၢ်ဒီး အပိာ်မုၣ်လၢမ့ၢ်ထီဒါ နမၤဒီးနတၢ်မ့ၢ်တဲန့ၣ် တၢ်သ့ၣ်ဖးလီၤ. ဘၣ်ဆၣ် အဝဲဟံးန့ၢ်ဝဲဒၣ် တၢ်ကတိၤ ဟံးန့ၢ်ဝဲဒၣ်တၢ်လၢလၢပှဲၤပှဲၤ လၢ ဒုးတၢ်အီၣ် တၢ်အီလၢယဂီၢ်တက့ၢ်. အဝဲတဲလီၤတၢ်ဝဲန့ၣ်န့ၣ် ဒ်ပတဲမုၢ်ကလီၤ, ကဘၣ်ကတိၤတၢ်ဒီးစီၤပၤန့ၣ် တမ့ၢ်တၢ်ညီဘၣ်. တၢ်နကဲလီၤနီၢ်ပၤမုၣ်သီသီဒံးဒီး နမ့ၢ်လဲၤဒ်မ့ၢ်ဆိကမိၣ်ကွၢ်လၢခံခါန့ၣ်, ဟ့ၣ် ယလဲၤကသ့ဧါနၤ, တၢ်ဝဲအံၤ ယမ့ၢ်ဒၣ်ပှၤအသီလီၤ, နီၢ်ပၤမုၣ်အိၣ်ဒီးအသီဖိဒံးလီၤ. ယမ့ၢ်လဲၤဒ်ဒီးမ့ၢ်စီၤပၤကဆိကမိၣ် ကမၤယၤတၢ်ဆိကမိၣ်တၢ်ဒ်ဝံၤဒ်ဝီအိၣ်သ့လီၤ. မ်ဘၣ်ဆၣ်ဒီး လၢပှၤကလုာ်အဂီၢ်, လၢအဟံၣ်ဖိဃီဖိဒူၣ်ဖိထၢဖိအဂီၢ် တပျံၤဘၣ်. 1989, 89, ပကသ့ၣ်ညါလီၤ, ကီၢ်ပယီၤဒီဘ့ၣ် ကဲထီၣ်တၢ်သဘံၣ်ဘုၣ်ဖးဒိၣ်, ပတၢ်အိၣ်ဖှိၣ်ဖိအါဖု ဘၣ်သုးအလီၢ်ကျဲလီၤ. လၢတခ့သီအတီၢ်ပူၤန့ၣ် တၢ်သိၣ်လီၤ ဖဲန့ၣ်အခါ ယကဲကီၢ်နဲၣ်ရွဲၣ်, ယဘၣ်ချုးသိလ့ၣ်အခိၣ် 30, 40, ပကဘၣ်လဲၤတီၢ်ပှၤမံၤလၢ် 20, သဝီလွံၢ်ဖျၢၣ်ယဲၢ်ဖျၢၣ်န့ၣ်ကနၣ်, နဘၣ်စိာ်အဃုသၣ် ဘၣ်စိာ်တၢ်မုၢ်ဘိ တဒူၣ်ခံဒူၣ်န့ၣ် တခိၣ်တဒူၣ်ခံဒူၣ်တခိၣ် ပဘၣ်ချုးဝဲဒၣ်သိသ့ၣ်တဖၣ်, ပဘၣ်ချုးဝဲဒၣ်ပှၤအိၣ်ဒီးသိလ့ၣ်တဖၣ် သူၣ်ကိၢ်သးဂီၤ, တနံၤနကနၣ်ဟဲအိၣ်လၢ တၢ်အိၣ်လၢခိဟဲအိၣ်လၢဝ့ၢ်ပူၤဒ်ခဲလီၤ. အီၣ်တသ့အိၣ်တသ့အိၣ်တဘၣ်, ပှၤလၢဒဲပူၤနကနၣ်အိၣ်တဆူၣ်တချ့လီၤဘှံးလီၤတီၤ, ယကဲကီၢ်နဲၣ်ရွဲၣ်လီၤ. ယကဘၣ်မၤဒ်လဲၣ်. ယဟးတဂၤလီၤ. ယလဲၤဆူခိ, ဆူပပှၤကလုာ်ပၢၢ်ဆၢတၢ်တဖု, လဲၤတုၤမ့ၢ်ဒၣ်ပဒီပုၢ်ဝဲၢ်, အိၣ်အဝဲၢ်ခွါ, နဟဲတဂၤလီၤဧါ. ယဟဲတဂၤ, နဟဲဘူးကဒါဃီ, ဒီးတဘူးသ့ဧါ. ခဲပထံဖိကီၢ်ဖိဘၣ်ကီဘၣ်ခဲနးမးလီၤ. ပကသုးကျဲၤသကိးတၢ်ဂ့ၢ်တမံၤကသ့လၢ ပကတဲလၢဖုၣ်လီၤ. ယလဲၤထဲတဂၤလၢထံကျါဝးကျါ ကျဲတအိၣ်ဃိတအိၣ်, နမ့ၢ်ထီၣ်အဟံၣ် အိၣ်တၢ်လီၢ်န့ၣ် နဘၣ်ဆွဲထီၣ်ဝဲပျံၤအပျံၤတမံၤ ဂံၢ်ဖိတန့ၣ် နဘၣ်တွဲထီၣ် ကျဲတအိၣ်ဘၣ်. အသနာ်က့ ပတဲလၢပုၢ်လီၤ, 64 နံၣ် ဒီဖုညါဟဲက့ၤမးတၢ်ဃူတၢ်ဖိး အါဒီထံဒီကီၢ် နကဒါသူၣ်ခုသးခု, အါ ပှၤဝ့ၢ်ဖိဒီဝ့ၢ်ညါန့ၣ် ဖီၣ်လီၤဖီကီၢ်တဖၣ် တူၢ်လိာ်ဝဲဒၣ် ပပှၤကလုာ်တဖၣ် လၢတၢ်ဟဲက့ၤမၤဃူမၤဖိးန့ၣ် ပထံၣ်တၢ်ဝဲန့ၣ်န့ၣ် မ့ၢ်ဒၣ်တၢ်အဒိလၢ နီၢ်အ့စတၢ်မ့ၢ်ဖဲန့ၣ်အခါမး တၢ်ဂ့ၢ်တၢ်ကျဲၤကတီၢ်ဒ်အပှၤကလုာ်လၢကဟဲ ဖျီၣ်န့ၢ်ဖီကီၢ်တသ့, ဘၣ်ဆၣ်သနာ်က့ဒီး အဝဲတဒ်သိးန့ၣ်ဘၣ်. မ့မ့ၢ်တခီ တၢ်သူၣ်အိၣ်သးအိၣ်နီၢ်နီၢ် အဝဲမၤဆိဝဲနီၤ, အဝဲမၤဆိဝဲ, တဲဝဲ ဘါထုကဖၣ်လၢယဂီၢ်, ဒီးယဖးရ့ယပကမၤ ဒီပုၢ်ဝဲၢ် ခဲအံၤပတဲလိာ်ပသး, အဝဲန့ၣ် မနုၤပသီဝဲန့ၣ် ပကမၤလီၤ, ပကဒုးတၢ်ဘါထုကဖၣ်လီၤ, ပမၤလၢဆိလီၤ. ပဖိပလံၤလၢန့ၣ် ပကွဲးအီၤသ့, ပှၤလၢဘၣ်ထွဲဒီးပှၤ ပကွဲးအီၤသ့, အစးဒီးပတၢ်ကွဲမ့ၢ်မုာ်ဒီး ပတၢ်ကွဲမ့ၢ်ဘၣ်ဒီး ပှၤဟဲလၢပမၤန့ၣ်, တၢ်ကွဲမ့ၢ်တဘၣ်ဒီး အလဲၤတၢ်န့ၣ်တၢ်န့ၣ်, ပတဲမုၢ်ကလီၤ ထဲဟံၣ်ဖိဃီဖိဒၣ်လဲာ်န့ၣ်, တၢ်ဘၣ်လိာ်ဘၣ်စးတအိၣ်, မ့မ့ၢ်နီၢ်အ့စတၢ်အနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ်တၢ်ဖးဒိၣ်လၢ ပှၤဘၣ်ဘါထုကဖၣ်တၢ်လၢအဂီၢ်န့ၣ်လီၤ. ပကွၢ်ကဒီးလၢ 4 အဆၢဖိ 35, အ့စတၢ်ဆၢဒိၣ် 4 အဆၢဖိ, ဝံၤလံ, ဆၢဒိၣ်, အ့စတၢ်ဆၢဒိၣ် 8 အဆၢဖိ 6 နီၢ်အ့စတၢ်, မၢပှၤစံးဘၣ်စီၤမၤတကဲၤ, တၢ်ဝဲအံၤ မ့ၢ်ဒၣ်တၢ်ဖးဒိၣ်လၢ ပကတဲလၢတၢ်အချၢတစဲးန့ၣ်, ဒီဖိဒိၣ်ဖါတံၢ်ခံဂၤန့ၣ် တၢ်နၢ်ပၢၢ်လိာ်သးအိၣ်လီၤ. တၢ်နၢ်ပၢၢ်, အဖိဒိၣ်မ့ၢ်တဲန့ၣ် အဖါတံၢ်မၤထွဲ, အဖါတံၢ်မ့ၢ်တဲန့ၣ် ဖိဒိၣ်မၤထွဲ, တမ့ၢ်ဖိမုၣ်အယ့ဘၣ်. ဘၣ်ဆၣ်က့ဒီးဖါတံၢ်တဲအသိးန့ၣ်မၤ, ဒ်အဝဲတဲအသိးဖါတံၢ်မၤထွဲ, ဒီပုၢ်ဝဲၢ် လံာ်စီဆှံတတီၤအံၤန့ၣ် မ့ၢ်ဒၣ်တၢ်ကဲဘျုးဖးဒိၣ်လၢယဂီၢ်ထီဘိလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲမ့ၢ်ဂ့ၤ, လံာ်စီဆှံအသီမ့ၢ်ဂ့ၤ, ခဲပဒုၣ်ပဒါန့ၣ်မ့ၢ်မတၤလဲၣ်, ကဲသရၣ်သးစၢ်ရၢနီၤ, တဘျီ ဟးလၢဟါခီမ့ၢ် နၣ်ရံၣ်ဝဲနဟဲက့ၤနီၤ, နမ့ၢ်တဟဲက့ၤန့ၣ် နကသ့ၣ်ညါဘၣ် တၢ်ဝဲန့ၣ်ဘၣ်တူၢ်တူၢ်သးသးလီၤ. မ့ၢ်စဲးခံတစဲးဖိဝဲ နဟၢဖၢဘၣ်ဝံၤလီၤ. ယဖိအိၣ်ဒံးဒၣ်တဂၤလီၤ. ဖဲန့ၣ်အခါ 1973 န့ၣ် ယသရၣ်မုၣ် ယဲယဟးဆူၣ်မးဟါခီ, ယဟး ယလဲၤအိၣ်သကိး ယမိၢ်ယပၢ်လၢပျီနၤလီၤ. ပကတူၢ်လိာ်သးကမဲာ်ဆံးစိ ဒီးတၢ်သံတၢ်ပှၢ်အိၣ်ဒီး ယသရၣ်မုၣ်တဲ, အပၢ်, တဘၣ်ဟးက့ၤစိာ်တဂ့ၤ, ယမံလၢဟံၣ်တဂၤတဘူၣ်ဘၣ်. မံလၢဟံၣ်တဂၤတဘူၣ်ဘၣ်, ယပျံၤတၢ်. နုာ်လီၤဖဲဒုးဟးထီၣ်ဖဲအံၤ, နုာ်လီၤလၢခီ ဒုးဟးထီၣ်လၢခီ, ဘၣ်တဟါ အဝဲကိးဟါဒ်န့ၣ် အဝဲပံးတြဲၤ, ပံးတြဲၤဖးဒိၣ်ဒီး ယမ့ၢ်ဟဲက့ၤဃီန့ၣ် ထီတစဲး, ယမ့ၢ်ဟံးန့ၣ် ပဟံၣ်တဖျၢၣ်ခီၣ်ထီဝဲဃုဂၤ, ယမ့ၢ်ဟဲက့ၤလံအဝဲ နၤတဂၤန့ၣ် နၤတဂၤန့ၣ် တဲဒ်တဘီဒီး လဲၤထီၣ်အီတြဲၤ ယဘၣ်က့ၤန့ၣ်, အိၣ်သၢသီလွံၢ်သီတဘီဒီး ယလဲၤကဒီးလီၤ. လဲၤတဂ့ၤန့ၣ် လဲၤန့ၣ်, တၢ်ပိာ်ခွါအနၢ်အိၣ်တခီန့ၣ်, လဲၤတဟါဘီ ယဟဲက့ၤ ယကမဲာ်ဆံးစိ လါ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 , ဟဲက့ၤသူၣ်ဝံၣ်သးဆၢသူၣ်ဖှံသးညီ, ယယီၤလီၤဟံၣ် ယထီၣ်ဃီဟံၣ်ဒီဖျၢၣ်ဃုဘၣ်, ယဆီၣ်လီၤပဲတြီတပံး, အလၢတဟါညါ အမိၢ်တဂၤ နၤလိၣ်နၤလဲၣ်, တပံးပဲတြီတပျံၤတၢ်မးန့ၣ်, ယဟဲက့ၤတုၤလၢတမှံၤဒီး ကျဲခၢၣ်သးလိၤလိၤန့ၣ်, ဟဲက့ၤတဘီဒီး ယက့ၤယထွဲလီၤယခီၣ်အါယၤဘါယၤ, ဒိးတဂၤလၢ မ့ၢ်စပွဲခိၣ်ဖးဒိၣ်တဖျၢၣ် ယတသ့ၣ်ညါ, ယက့ၤသံဘၣ်လိလၢယခိၣ်, ယသံဘီ ယကၠိကၠိဘၣ်လၢအဂီၢ်ပာ်ဒ့ အဝဲလၢလီၤမံကၢၢ် ကံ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 န့ၣ်, အလၤလၤလၤဆါန့ၣ် တဲတဘၣ်လၢ ညီဖဲန့ၣ် နကနၣ်နခိၣ်သးကလဲၤဘျၢၣ်ဝဲလၢ ဂီၢ်ပာ်တခါန့ၣ်, အဝဲတဲ သ့ၣ်ညါဘၣ်လံဧါ, တဘျီတဘျီဒီး ပိာ်ခွါမ့ၢ်ပိာ်မုၣ် မ့ၢ်မၤလိာ်သးန့ၣ် ပသ့ၣ်နီၣ်သ့လီၤ. ဘၣ်မနုၤလဲၣ်, ပတၢ်နၢ်ပၢၢ်လိာ်သးမ့ၢ်တအိၣ်န့ၣ် ကဲထီၣ်တၢ်ကီတၢ်ခဲဒ်သိး ယခိၣ်ဘၣ်ဘျၢၣ်လၢ အီၣ်မ့ၢ်စပွဲတဖျၢၣ်အဃိဒီး ညီဘၣ်ဖုကသံၣ်ဖီၣ်, တဘျီတဘျီ ဟံၣ်ဖိဃီဖိတဘၣ်လီၢ်ဘၣ်စးဝဲ, ဖိဒီးလံၤတဘၣ်လီၢ်ဘၣ်စးတအိၣ်ဝဲ, ဒီမါဝၤခံဂၤ လၢတၢ်သးကံၢ်အဃိဒီး တကတိၤလိာ်သး, တၢ်လၢနတကတိၤလိာ်သးန့ၣ် တၢ်ကီကတၢၢ်လီၤ. နကလဲၤဖဲလဲၣ်, နကအိၣ်ဖဲလဲၣ် ကတဲတဘၣ်. ကဘၣ်လဲၤထူစံၣ်န့ၣ် အစံၣ်လီၤအီၣ်ခံတီၤ, အဒိန့ၣ် တတီၤန့ၣ်အိၣ်ဒၣ်လၢ မ့ၣ်အူသံး, တၢ်လီၢ်တတီၤန့ၣ်အိၣ်လၢ ခဘီ, ဖးယံာ်ယံာ် ဘၣ်ခီထံကျိဝဲန့ၣ်, အဝၤတဂၤန့ၣ် တကတိၤတၢ်ဘၣ်, အမါဘၣ်ပဆၢမ့ၢ်မး, အဝၤစိာ်လီၤ အထူၣ်, တုၤလီၤအပနၢ်တုၤလဲၣ် တကတိၤလိာ်သးန့ၣ် တၢ်ကီဖးဒိၣ်, တနၢ်ပၢၢ်လိာ်သးန့ၣ် တၢ်ကီဖးဒိၣ်. လဲၤအီၤလဲၤလၢ ထးခီတခီလၢ ထံကျိထံတီၢ်ပၢၢ်တခီ, ထူစံၣ် မုၢ်ထူၣ်လံ ဆ့ၣ်နီၤကွၢ်, မ့ၢ်တကတိၤလိာ်သး အမါကဘၣ်ဟဲဆှၢမ့ၢ် အမါဒွးတဘၣ်, ယကဘၣ်လဲၤလၢမုၢ်ထီၣ် ဘၣ်လဲၤလၢကလံၤစိး, လၢထံခံဂၤထံ, ဒွးတဘၣ်. မါလဲၤလီၤလၢ တၢ်ဖီလာ်လၢကဘီတခီန့ၣ်, နကနၣ်ကအိၣ်ဝဲလွံၢ်မံၣ်လၢ်ကျဲန့ၣ်, နထီၣ်ထံကျိခီထံကျိ, လဲၤတုၤလၢစံာ်ပျီတထံၣ်အဝၤ, အဝဲခီနၤ, လၢသူၣ်လၢအကျါန့ၣ် ဝံအမ့ၢ်ထံ ကိးကိးဂီၤ 2 နၣ်ရံၣ်မးတုၤလၢအဝၤအိၣ်, ပာ်လီၤအကုလဲၤ, အဝၤလီၤဘှံးလီၤတီၤ, တဲသ့အီၣ်မ့ၤ, လၢတၢ်တဖိးတဟူးတဝးအဃိဒီး, အီၣ်ဘၣ်မုၢ်ဆါခီတၢ်အီၣ်လၢ 2 နၣ်ရံၣ်, လၢတကတိၤလိာ်သးအဃိဒီး အတဂၤဘၣ်ခီနီၢ်ဂီၢ်ထံကျိထံခွါတၢ်ဆူးကတီၢ် လၢသူၣ်အကျါန့ၣ် 4 နၣ်ရံၣ်ကျဲ ဒီပုၢ်ဝဲၢ်, အဝဲန့ၣ်မ့ၢ်ဒၣ် ဟံၣ်ဖိဃီဖိတဒူၣ်လီၤ. အစးထီၣ်ပကွၢ်ကဒါက့ၤ လၢတၢ်တဘၣ်လိာ်ဖိးဒ့ တကနၣ်ဃုာ်လိာ်သးအဃိဒီး ကဲထီၣ်တၢ်ကီတၢ်ခဲလီၤ. ပကလဲၤဆူညါတစဲး, ဒီးအ့စတၢ်အဆၢဒိၣ် 8 အဆၢဖိ 16, 15, 16, 17, ပကွၢ်ဖဲန့ၣ် ဖးသကိးဖဲန့ၣ်. အဝဲန့ၣ်လၢခံ ကတၢၢ်တၢ်ကွၢ်ဆၢၣ်မဲာ်, တၢ်အကါဒိၣ်အိၣ်ဖဲအဘၢၣ်စၢၤတခါ လၢပကြၢးမၤန့ၢ် ပကြၢးတိၢ်န့ၢ်, မ့ၢ်န့ၣ်နီၢ်အ့စတၢ်အဆၢဒိၣ် 8 အဆၢဖိ 6, အဝဲန့ၣ်န့ၣ် ဒီနံၤညါပတၢ်မၤလိလၢနီၢ်အ့စတၢ်မ့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်, 8 အဆၢဖိ 6 ပကဖးသကိး. လၢအပှၤကလုာ်အဃိ ခီၣ်အသးလီၤ. ပမ့ၢ်လဲၤတုၤ မျီမးယံၤတမံၤတကးန့ၣ် ဖုစီၤဘူၣ် ပှၤမၤန့ၢ်လၢၢ်ထူ တနံၤဘျီ တနံၤဘျီ ပှၤမၤတၢ်သ့ၣ်နီၣ် ခီၣ်အသး, ခဲအံၤ နီၢ်အ့စတၢ် မ့ၢ်နီၤဖးမုၢ်သီသံၣ်ဘှဲ အဲၣ်အပှၤကလုာ် ဒီးလီၤအသး ဒီးညါပမ့ၢ်ဘၣ်တဲလီၤ. တဲတၢ်ကတိၤန့ၣ် တမ့ၢ်တၢ်အဆံးဘၣ်. ခဲပိာ်မုၣ်လၢထံတဘ့ၣ်ကီၢ်တဘ့ၣ် ပမၤဘူးလဲၣ်, ပမၤတဘူးဘၣ်. ဘၣ်ဆၣ်ဒ်ကစၢ်ဟ့ၣ်အီၤတၢ်ခွဲးတၢ်ယာ် ပကတဲလၢကစၢ်ယွၤလီၤ. အဝဲကဲဘၣ်နီၤဖးမုၢ်ဒီး ဆၢထၢၣ်ဒူဒူ, ဒီးအဝဲ အဂ့ၢ်ဒ်အံၤ, တၢ်အၢတမံၤလၢအကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်. တၢ်ကမၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. အပှၤကလုာ် အဘူးအတံၢ် တမ့ၢ်တကိၢ်ကီစၢ်ဘၣ်. ဘၣ်လံ, ထဲယပှၤယဖိဃီဖိဘၣ်လံ, ဘၣ်ဂၤဒ်တၢ်တူၢ်ဘၣ်. ဒီပုၢ်ဝဲၢ်ဧၢ, တၢ်မၤလိဖးဒိၣ်, နီၢ်အ့ၤစတၢ်မ့ၢ်ပှၤပိာ်မုၣ်တဂၤလီၤ. ပှၤဒိၣ်တၢ်ဂံၢ်တမၢလီၤ. ကနၣ်အဖါတံၢ်ကလုၢ်လီၤ. မူဝဲ တမ့ၢ်ထဲလၢအဂီၢ်ဘၣ်, လၢအဂီၢ်လၢပှၤကလုာ်အဂီၢ်. ကဲ, ဒီပုၢ်ဝဲၢ်ဧၢ, ဆၢကတီၢ်ခဲခါအံၤ, တၢ်မ့ၢ်ကွၢ်လၢ တၢ်ဂီၤပူၤန့ၣ် တၢ်ဟဲထီၣ်အကလုာ်ကလုာ်လီၤ. တၢ်ဟဲထီၣ်အကလုာ်ကလုာ်, အဃိဘၣ်မနုၤယ ပဟ့ၣ်ခီဟ့ၣ်နီၤသကိး ပကတိၤသကိးတၢ်လၢတဂီၤညါအံၤန့ၣ်မ့ၢ်ဒၣ် တၢ်ဘၣ်ပှၤဒ်အကတီၢ် ဒ်သိးသိး, ဘၣ်ဒိဘၣ်ထံးနးဘၣ်. ပမ့ၢ်တထံၣ်န့ၣ် ပတပလၢၢ်ဘၣ်. ထဲပနၢ်ဟူန့ၣ်တလီၤတံၢ်, တုၤနထံၣ်တဘျီန့ၣ် အလၢလၢ, ယတဲလၢမဟါကတဘျီ, ယစးထီၣ်ဒိးသိလ့ၣ် ထီၣ်ဖဲလီၤ. လၢယသိၣ်အမဲာ်ညါတစဲး နနုာ်လီၤတသ့လၢၤဘၣ်. ဘၣ်လဲၤဆူပှၢ်လၢ်ကျါ အါဒ့ကူဒ့က့ၤ အါ, နကဒါနဒိးသိလ့ၣ်, နယီၢ်ဒ့ဆါဖဲန့ၣ် လီၤဒိဖဲန့ၣ်, နက့ၤတုၤအီၤ ကါဘ့ၣ်ထူၣ်ဖျိကဒီးလၢကျဲန့ၣ် ဘၣ်လဲၤ တုၤလၢ ကဘၣ်တမုာ်ထူၣ်ကဘၣ်တုၤန့ၣ် ဘၣ်လဲၤဒီနံၤညါဟါခီမးတုၤ, ယဆိကမိၣ်သးအံၤ တၢ်ကိးနၤလဲၣ်, ဒီးပထံၣ်လၢ line ပူၤဒီး ပှၤတဲဝဲဒၣ်ဒ်လဲၣ်, ပှၤလၢအကကတိၤ တၢ်လၢပတၢ်ဂ့ၢ်တၢ်ကျိၤအံၤ လၢတၢ်မၤဟူဖီဂီၢ်တအိၣ်လၢၤ မတၤလဲၤဘူးတဂၤလဲၣ်, တၢ်လၢညါယလဲၤဘူးမး ခဲယလဲၤတဘူးဘၣ် မ့ၢ်တဲလိၤလိၤ, စးနီၢ်အ့ၤစတၢ်နီၢ်ကစၢ်ဒၣ်ဝဲ အကစၢ် အပှၤကလုာ်အဂီၢ် ဆၢထၢၣ်ဒူဒူ, ယထံၣ်ကကဲဒ်လဲၣ်. ပဒိးလီၤသိလ့ၣ်, ပူၤလီၤဒံၣ်မီဆိၣ်တဘျီဃီန့ၣ် နကွၢ်ကျဲကပၤစုစ့ၣ်စုထွဲ နပျံၤတၢ်တခီ, သ့ၣ်လၢခံနံၣ်တီၢ်ပူၤန့ၣ် ထီၣ်ထီၣ်ထီထဲသိး မ့ၢ်တဆဲးဖီခိၣ်လံ, နလဲၤလၢသ့ၣ်ကျဲအဂ့ၢ်သနာ်က့ ကဒံယၤကပၤန့ၣ် အိၣ်ဒၣ်ထဲတပှီၢ်လီၤ. နကွၢ်, နလဲၤကျဲစုစ့ၣ်စုထွဲ, ဟံၣ်ဖးဒိၣ်လၢအဂ့ၤ, ဟံၣ်ဖးဒိၣ်လၢ ဟံၣ်ဆံးဖိလၢအတဂ့ၤ, လီၤပှီၢ်ခဲလၢာ် တအိၣ်တ့ၢ်နီတဖျၢၣ်လီၤ. အါ, ယဆိကမိၣ် တၢ်အံၤ ယတမ့ၢ်အကစၢ်သနာ်က့ဒီး ဒိသူၣ်ဒိသးလီၤ. နမၤစၢၤအီၤကသ့မနုၤလဲၣ်, မၤတဘၣ်ဘၣ်. နာ်က့ ပှၤတနီၤ ဟဲက့ၤဝဲ မၤခၢခွါဝဲ မၤကပျဲကပျီဝဲ အဟံၣ်ပှၤဖိသၣ်ဖိ ယကနၣ်အမဲာ်ထံမဲာ်နိကလီၤဖဲန့ၣ်လီၤ. ကမၤတခီခီ ကဟီၣ်တခီခီလီၤ. အဃိဒီး ဒီပုၢ်ဝဲၢ် တၢ်အံၤတဖၣ် လၢပကွၢ်ဆၢၣ်မဲာ်က့ၤ နက့ၤတုၤလၢနဟံၣ်နဃီ ဟံၣ်ဒီဖျၢၣ်အီလီၤသး, တၢ်ဘျီဝံၤလံ, ယဘံၣ်ဒိၣ်ယဲၢ်ဖျၢၣ်န့ၣ် ပျီစီပျီ အိၣ်တ့ၢ်ဒၣ်ခိၣ်တခၢၣ်လွံၢ်ဖျၢၣ်ယဲၢ်ဖျၢၣ်, တၢ်ဂၤယၤလုၢ်တအိၣ်တ့ၢ်နီတဘ့ၣ်, ယကူတကးလၢအဂ့ၤလၢန့ၣ်စီၤ, သရၣ်မုၣ်အကူတကးလၢအဂ့ၤလၢပှၤစီၤခဲလၢာ်, ပကတဲလၢဖုၣ်လီၤ. ပလဲၤလၢသရိာ်အိၣ်အိၣ် ကစၢ်ယွၤဧၢ, တၢ်အံၤမ့ၢ်ဒၣ်မုၣ်ကီၤလံၢ်အတၢ်မၤလီၤ. ဘါထုကဖၣ်တဂၤ နသီၣ်တအိၣ်တၢ်တအိၣ် ယဘၣ်ထီၣ်လၢ အိၣ်တဒၣ်ယဟဲကနံၤလီၤ. ယဒိတၢ်အိၣ်တခါတခါ, ယယီၤတၢ်န့ၣ် နကနၣ်အိၣ်ထဲ မၢ်က့မၢ်ခီဒ်န့ၣ်, အန့ၣ်ဒီးဘၣ်ဆဲးယခိးတဘူ ယကွၢ်ဆိကမိၣ် ယဘါထုကဖၣ် ကစၢ်ဧၢ, တၢ်အံၤ ပမ့ၢ်တတူၢ်ဘၣ်န့ၣ် ပတသ့ၣ်ညါ, ပတပလၢၢ်ဘၣ်, တုၤပတူၢ်ဘၣ် ပပလၢၢ်ဘၣ်အီၤလီၤ. အိ တၢ်အံၤတၢ်အံၤ, ကစၢ်ဧၢ, မ်သုတပာ်ဒ့ၣ်ကမၣ်လၢအလိၤတဂ့ၤ, ပျၢ်အတၢ်ကမၣ်တဂ့ၤ, မ့ၢ်တသ့ၣ်ညါဘၣ်အဃိဒီးမၤဘၣ်ဝဲလီၤ. တနံၤညါအံၤ ပမ့ၢ်ဘၣ်ကွၢ်လၢ calendar န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ် ဘၣ်တၢ်စဲးအီၤလၢကျဲကိးကပၤဒဲး, ပှၤဆှၢထီၣ်ဆှၢလီၤ တယံာ်ဘၣ်ဒီးတၢ်ကပျၢ်ထီလၢထူၣ်စုညါလီၤ. ခဲ 15 နံၣ်န့ၣ် တၢ်ကပျၢ်ထီလၢထူၣ်စုညါလီၤ. ပထရိၣ်တတီၤကွၢ်လၢ နီၢ်အ့စတၢ်ဒီးကစၢ်ခရံာ်အတၢ်အိၣ်မူတစဲး, နီၢ်အ့စတၢ်န့ၣ်မ့ၢ်ဒၣ်ထဲအပှၤတကလုာ်အဂီၢ်လီၤ. ဘၣ်ဆၣ်ဒီးမၤဝဲအဂ့ၤကတၢၢ်, ခိးအသးသ့, ခိးအသးဘူး, တပာ်လီၤတဲာ်အဒီပုၢ်ဒီဝဲၢ်, တပာ်လီၤစဲးအပှၤကလုာ်ဘၣ်, မၤဝဲအဂ့ၤကတၢၢ် ကျဲးစၢးဝံၤကတၢၢ်. မ့မ့ၢ်ပကစၢ်ယ့ၣ်ၡူးခရံာ်န့ၣ် တယံာ်ဘၣ်ဒီးကတိၤတၢ်လၢခံလီၤ. မ့ၢ်လၢတသ့ၣ်ညါဘၣ်ဝဲဒီးမၤဘၣ်ဝဲလီၤ လၢထူၣ်စုညါအလိၤ. ဒီပုၢ်ဝဲၢ်ဒုး, ဆၢကတီၢ်ခ့ခါခဲအံၤ ပကဘၣ်အိၣ်လၢတၢ်ကီတၢ်ခဲကဆူးကတဲာ်သနာ်က့ဒီး နီၢ်ဃၤနၤ လိၣ်ဘၣ်ဖိ ဘါထုကဖၣ်နီၢ်ကီၢ်တုၤအန့ၣ်ဘၣ်, နီၢ်အ့စတၢ် ကွၢ်လၢလံာ်စီဆှံပူၤ ဘါထုကဖၣ် ဒုးတၢ်အီၣ် ဃုာ်ဒီးအပှၤကလုာ်, ဃုာ်ဒီးအပှၤမၤတၢ်ဖိဒံးဘၣ်, ဒီးမၤနၢၤတၢ်, ပကတဲလၢမၤနၢၤတၢ်လီၤ. အဃိဒီး တနံၤညါအံၤ ခီၣ်ထံးတခါမ့ၢ်ဒၣ် နီၢ်ဃၤနၤ, နီၢ်အ့စတၢ်လၢအတၢ်မၤအဂ့ၤကတၢၢ်, ပမ့ၢ်ကွၢ်ဒီးကဲထီၣ်တၢ်မၤလိလၢ မ့ၢ်ပိာ်မုၣ်တဂၤလၢ အဃံလၤ, မ့ၢ်ပိာ်မုၣ်တဂၤလၢအထိၣ်ကစၢ်လီၤသ့, သုးကျဲၤတၢ်သ့, ဒ်သိးကကတိၤဘၣ်ဝဲစီၤပၤန့ၣ် အဝဲဘၣ်ကျဲၤတၢ်အီၣ်တၢ်အီ, နကနၣ်တဆီတဆီတဆီ တဘျီတဘျီ ပကဲမိၢ်, ပကဲပၢ်, ဘၣ်ဆၣ်သနာ်က့ဒီး တၢ်မ့ၢ်ကဲထီၣ်သးဒ်န့ၣ်န့ၣ် ပတအဲၣ်ဒိးကတိၤဘၣ်. နဖိတဂၤန့ၣ် သိၣ်သိၣ်အီၤမ့ၢ်တကဲန့ၣ် ဘၣ်လံ, လဲၤဒၣ်ဝဲ, မၤဒၣ်ဝဲ, မ့ၢ်သ့ၣ်ညါဒၣ် ဟဲက့ၤဒၣ်ဝဲ, ပှၤလၢအဲၣ်ဖိအဲၣ်လုၢ်န့ၣ် တမ့ၢ်ဒ်န့ၣ်ဘၣ်. ဖိဧၢ, ကမၣ်လံ, ဟဲက့ၤ, ဃဲပှဲၤဒၣ်ကိးဂၤဒဲးန့ၣ် ပဘၣ်ကွၢ်ဆၢၣ်မဲာ်, ပမ့ၢ်အိၣ်ဒီးပဖိ, ပမ့ၢ်အိၣ်ဒီးပလံၤ, ပဘၣ်ကွၢ်ဆၢၣ်မဲာ် ပဟံၣ်ဖိဃီဖိအတၢ်ဂ့ၢ်, မ့မ့ၢ်နီၢ်အ့စတၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးအထံဖိကီၢ်ဖိလၢကဘၣ်တၢ်မၤဟးဂီၤန့ၣ် အိၣ်တသ့ဘၣ်. ပဟံၣ်ဖိဃီဖိတဘျီတဘျီ, ပမ့ၢ်ကွၢ်, ပမ့ၢ်ဆိကမိၣ်, ယဖိမုၣ်အိၣ်လွံၢ်ဂၤ, ယဖိခွါလွံၢ်ဂၤ, ဖျီသးဂ့ၤဂ့ၤအိၣ်, ဖျီသးဂ့ၤဂ့ၤတအိၣ်. အဃိဒီးတၢ်တဲပှၤခဲအံၤခဲအံၤလီၤ. ပကဲခိၣ်ကဲနၢ် ပကဲသရၣ်သမါလၢဆိလီၤ. အဃိဒီးသရၣ်စၢ်ဂ့ၤဒိၣ်ထံ သးဝံၣ်တၢ်, ပှၤတဂၤတဲဝဲဒ်အံၤ, တၢ်အိၣ်ဖှိၣ်သရၣ်အဖိမ့ၢ်အိၣ်, မုၣ်ကီၤလံၢ်ဒၣ်လဲာ် ကွဲးနီၣ်တချုးဘၣ်, မုၣ်ကီၤလံၢ်ဒၣ်လဲာ် ကွဲးနီၣ်တချုးဘၣ်, လၢသးမ့ၢ်တၢ်အိၣ်ဖှိၣ်သရၣ်အဖိ ဒီးမ့ၢ်လီၤ တဘျီတဘျီ ပမဲာ်ထံပာ်လီၤလီၤ. ဘၣ်ဆၣ်ဒီး ပမၤဃူမၤဖိးက့ၤ မိၢ်ဒီးဖိ ပကဲပၢ် ပမၤဃူမၤဖိးက့ၤမိၢ်ဒီးဖိအိၣ်လီၤ. လၢထံကီၢ်ပှၤကလုာ်ဂီၢ်ဒ်တဲတလီၤ, တၢ်အိၣ်ဖှိၣ်ထီဒုၣ်ထီဒါလိာ်သး, တၢ်အိၣ်ဖှိၣ်လီၤမုၢ်လီၤပှီၢ်, ယကဲကီၢ်နဲၣ်ရွဲၣ် တဘၣ်လဲၤလီၤ, တဘၣ်ကတိၤဒီနၢ်တုၤလၢဖးဖီမုၢ်ဘျဲၣ်, တုၤတၢ်ဘၣ်လိာ်ဘၣ်စးအိၣ်. အဝဲအံၤ မ့ၢ်ဒၣ်တၢ်မူဒါတခါလၢ ပကဘၣ်မၤဃူမၤဖိး ပဘၣ်ကျဲးစၢးတၢ်ဒ်နီၢ်အ့စတၢ် မ့ၢ်ဒၣ်ပိာ်မုၣ်ဖိတဂၤနာ်က့ဒီး မၤတၢ်အဂ့ၤကတၢၢ်န့ၣ်လီၤ. ခဲအံၤ ပကဟ့ၣ်တၢ်ဆၢကတီၢ် 10 မံးနံး လၢတၢ်ကတိၤသကိး ဒီးပကလဲၤဆူညါတတီၤန့ၣ်လီၤ. ဆူညါတတီၤန့ၣ် ခဲကနံၣ်လၢ 11 နၣ်ရံၣ်ဘျဲၣ်ဒီး ကမ့ၢ်ဒၣ်လံာ်ယိၤနါလီၤ. ဒီးယတဲဝံၤလံ, တၢ်ဒုးတၢ်အီၣ်တၢ်အီဖးဒိၣ် လၢလံာ်စီဆှံအလီၢ်လံၤပူၤ ယပလၢၢ်ဘၣ်တၢ်ခံခါအဃိဒီး မၤန့ၢ်တၢ်မၤလိအါမး, ဒီးယဆိကမိၣ်လၢ တ သုကမၤန့ၢ်စ့ၢ်ကီးတၢ်မၤလိလီၤ. တၢ်သံကွၢ်မ့ၢ်အိၣ်ဒီးတဲသကိး, မ့ၢ်တအိၣ်ဒီးဟ့ၣ်ကူၣ်ဟ့ၣ်ဖးအါထီၣ်. ကဲ, သရၣ်သးစၢ်, မၤန့ၢ်ကီး နီၢ်အ့စတၢ်. ကဲဘျုးကဲဖှိၣ်စ့ၢ်ကီး, ကဲသုသးစၢ်ခံဂၤန့ၣ် သရၣ်သးစၢ်, ခဲအံၤန့ၣ် ပတဲတၢ်န့ၣ် လၢနီၢ်ဃၤနၤ, နီၢ်အ့စတၢ်န့ၣ် မ့ၢ်ပှၤမုၣ်ကနီၤဒိးတၢ်ဂ့ၢ် ကဲနီၢ်ပှၤမုၣ်ကနီၤမး မၤဝဲထဲန့ၣ်, ပဝဲဒၣ်ပဟံၣ်ဖိဃီဖိတဘၣ်တဲတၢ်ဖိန့ၣ်လီၤ. ထဲပဟံၣ်ဖိဃီဖိ ပကမၤဃူမၤဖိး လီၤပဘၣ်ဒံၣ်တၢ်အီၣ်တၢ်အီကလီၤ. ပဖိလၢမ့ၢ်လဲၤကမၣ်ကျဲန့ၣ် Saint Augustine အီၣ်လၢာ်ခဲလၢာ်မ့ၢ်တဲန့ၣ် အမိၢ်ဘၣ်ဘါထုကဖၣ် ဒုၣ်တၢ်အီၣ်တၢ်အီ အိၣ်လၢကရၢၢ်ပူၤဖးလံာ်စီဆှံ အဘျီန့ၣ် ယဖိခွါတဟဲဘၣ်လဲၣ်. အဖိခွါကဟဲလၢကဟံးကဃ့ကိာ်ပူၤ, အဝဲဟဲစိာ်လီၤ ကယီကယီ ကနၣ်ဝဲအမိၢ်တၢ်ထုကဖၣ်, စၢ်ဧၢ, ယဖိခွါ Augustine တဂၤ ယမၤတနၢၤလၢၤဘၣ်, လၢယွၤအစုပူၤလီၤ. ဖဲန့ၣ် အဝဲခွဲးလီၤဝဲအမိၢ်, အမိၢ် အံၤ နၤတဂၤ ဟဲကဒီးဧါ, နသးလီတၢ်မနုၤလဲၣ်. အမိၢ်, နတၢ်ထုကဖၣ်ယနၢ်ဟူ, တနံၤဒီးဆူညါ ယတမၤလၢၤဘၣ်. တၢ်လၢယမၤတ့ ယတမၤလၢၤဘၣ်, တၢ်လၢယမၤတ့ ယတမၤလၢၤဘၣ်, တၢ်လၢယမၤတ့ ယတမၤလၢၤဘၣ်, ခဲအံၤယသးဆီၣ်လီၤယလံၤ. ဒ် Augustine န့ၣ် ကဝဲသ့ၣ်သ့ၣ်လီၤ ပဖိပလံၤဆၢကတီၢ်ခဲအံၤ, ဘၣ်ဆၣ်စံးဘျုးကစၢ်လီၤ. ယဖိလံၤ ယဖိခွါလွံၢ်ဂၤ, ယဖိမုၣ်လွံၢ်ဂၤ, ယဖိခွါတလီၤကနုာ်ကပၤနီတဂၤဒံးဘၣ်. ဟဲအိၣ်ဒီးဟံၣ်ဒီးဃီခဲလၢာ်, အဝဲအံၤ ဒ်သိးကအိၣ်တၢ်ဒ်အံၤကသ့အဂီၢ် ကလဲၤတၢ်ဒ်အံၤသ့အဂီၢ်န့ၣ် မိၢ်ဒီးပၢ်မ့ၢ်တၢ်ကါဒိၣ်လၢ ထီဘိ တနံၤတဘျီစှၤကတၢၢ် ပဘၣ်ဒုးတၢ်အီၣ်တၢ်အီ ကိးဟါဒဲးဂီၤတဘျီဟါတဘျီန့ၣ် ပကဘၣ်ဂၢ်လီၤတၢ်ထုကဖၣ်လီၤ. ကဲ ပှၤလၢအဲၣ်ဒိးတဲတၢ်အိၣ်ဒံးဧါ. ပတဲတၢ်အဒိ တဘျီဘျီဒီး ဘၣ်ဒိသူၣ်ဒိသးပှၢ်ကအိၣ်, ဘၣ်ဆၣ်ဒီးပတဲဒၣ်လၢပကစၢ်အဂ့ၢ်ဒိၣ်တစဲး, ပတၢ်လဲၤခီဖျိလၢအဂ့ၢ်ဒိၣ်တစဲး, ဒ်ယတဲမုၢ်ကၢၢ်အသိးလီၤ. ပတဲဖဲဝံၤဖဲလီၤ. တဘၣ်ဟးတဲပှၤတဂ့ၤ. ယလဲၤမၤတၢ်ဃူတၢ်ဖိး, ဟဲက့ၤ ဒီဖုဒီဝီၢ် သူၣ်ခုသးခု တုၤလၢဆၢကတီၢ်ဘၣ် ယဆိကတီၢ်လၢကီၢ်တၢ်မၤ, ယမၤတၢ်ဃူတၢ်ဖိး ယထံၣ်ဒီပုၢ်ဒီဝဲၢ်လၢ ယလဲၤကတိၤမၤဃူမၤဖိး, ပှၤတနီၤတဲဝဲဒၣ်ဒ်လဲၣ်, ဖုသရၣ်ဒိၣ်မီလံ မၤထံကီၢ်အတၢ်မၤ, မၤထံကီၢ်အတၢ်မၤအဃိဒီး တကြၢးလၢပကပာ်လၢတၢ်သးခုကစီၣ်အတၢ်မၤဘၣ်. တဲလၢဖုလီၤ, ပှၤပာ်ကတီၢ်ယၤအနံၣ် 10 လၢကီၢ်ပူၤန့ၣ်, ပတဲဖဲနီၤ, နံၣ် 10 န့ၣ် လၢတၢ်သူၣ်လီၤဘှံးသးလီၤတီၤပူၤ, ဘၣ်ဆၣ်သးကစၢ်ယွၤဟ့ၣ်က့ၤယၤတၢ်ဆိၣ်ဂ့ၤဆိၣ်ဝါအသီလီၤ. လၢနံၣ် 10 တီၢ်ပူၤန့ၣ် ယထံၣ်ဘၣ်ဖုၣ်ခီၣ်, လဲၤအိၣ်ဘၣ်လၢဖုၣ်ခီၣ်သးအမါရူၤလၢဝ့ၢ်တကူၣ်, နလိၣ်ဘၣ်တၢ်မနုၤလဲၣ်. ပထံလီၢ်ကီၢ်ပူၤ ကၠိတအိၣ်, တၢ်ဟးလိာ်တၢ် တၢ်ဆါဟံၣ်တအိၣ်, တၢ်ဆါဒၢးတအိၣ်, ယကဘၣ်ဆၢ တဲလၢဖုလီၤ, ယဘှီဘၣ်ကၠိ 10 ကဲၢ်ဖျၢၣ်, တီၤကၠိ ဘှီဘၣ်တၢ်ဆါဒၢးတဖၣ်, ယဘှီဘၣ်ဖိၣ်ဃဲအကၠိဖးဒိၣ် လၢကယၤဖူတခီတဖျၢၣ်, ကၠိ 10 ကဲၢ်ဖျၢၣ်, န့ၢ်ဘၣ်ဝဲတိၢ်လၢဖုၣ်ခီၣ်တၢ်မၤစၢၤန့ၣ် အကကွဲၢ် 960, နကနၣ်, မ့မ့ၢ်ပှၤတနီၤဒ် မ့ၢ်ထၢန့ၢ်ထၢၣ်ပူၤဒ်ကန့ၢ်အါကံလီၤ. ယဘၣ်ဒိအကလီၢ် 70, မ့ၢ်လၢ engineer ကမၣ်အဃိ, engineer ဒွးကမၣ်တၢ်အဃိ ယဘၣ်ဒိ, ယတန့ၢ်ဘၣ်တိၢ်အကလီၢ် 70 ဘၣ်. အဃိဒီးယစံးဘျုးကစၢ်ယွၤ လၢပှၤသူၣ်က့ၣ်သးကါယၤအဃိဒီး ပှၤမ့ၢ်ပာ်ကတီၢ်ယၤသနာ်က့ဒီး ကစၢ်စိာ်ကဖီထီၣ်က့ၤယၤလၢကျဲတဘိ, ယမၤဘၣ်ဖိၣ်ဃဲအကၠိသ့ၣ်တဖၣ်, ယဘှီဘၣ်ကၠိလၢပှၤမၤတကဲအီၣ်တကဲတဖၣ်, အဃိဒီးယစံးဘျုးကစၢ်ယွၤ, ဒီပုၢ်ဝဲၢ်ဧၢ, တၢ်မၤသကိးတၢ်လၢ တၢ်အိၣ်ဖှိၣ်လၢကီၢ်န့ၣ် တဘၣ်ဆိကမိၣ်ညီတဂ့ၤ. ပှၤမ့ၢ်ဆိကမိၣ်ကမၣ်နၤဒုး, ဘၣ်ဆၣ်ဒီးတၢ်ဝဲန့ၣ် တုၤပှၤမ့ၢ်မၤနၤဒ် သးအုးတဂ့ၤ. အဝဲနဘၣ်ဆိကမိၣ်, တၢ်မၤယၤဒ်န့ၣ် တၢ်ဆိၣ်ဂ့ၤအသီခဲလီၤ, ဒွးပှၤစၢၤ. ခဲအံၤယတပာ်ဒံးပာ်ကမၣ်ပှၤနီတဂၤ, တၢ်ဆိၣ်ဂ့ၤအသီန့ၣ်တဘၣ်တဲတဂ့ၤ. ယဖိသၣ်ဃါယတဲလံ, ယသရၣ်မုၣ်တဲယၤထီဘိ တဘၣ်တဲက့ၤတၢ်လီၢ်လံ, ဒီးဘၣ်တဲတဂ့ၤ, တဘျီဘျီနတဲဒိးတဲ နဘၣ်တဲနဘၣ်တဲ, ဒီးခီၣ်ဖံးတဘၣ်ဒၣ် ခဲန့ၣ်ဒီးပှၤသိလ့ၣ်အကယၤ ယဲၢ်ကယၤတၢ် နဆိကမိၣ် တၢ်ဆိၣ်ဂ့ၤန့ၣ်ဖးဒိၣ်. နီၢ်အ့စတၢ်နီၢ်ကစၢ်ဒၣ်ဝဲ ကသးခုထဲလဲၣ်, အပှၤကလုာ်ထူၣ်ဖျဲး နကနၣ်လၢခံသီသၢသီ နကနၣ် ကသ့ၣ်ရီဖဲန့ၣ် ပှၤကညီဖဲန့ၣ် ရၤလီၤလံဒ်သိး ဒီးထံၣ်ဒီး နကနၣ် ပှၤယူဒၤဖိတဖၣ် သူၣ်ခုသးခုမၤမူမၤပှဲၤဖးဒိၣ်လီၤ. ကဲ, 11 နၣ်ရံၣ် ပကဝံၤအသး 10 မံးနံး, ခဲက 10 မံးနံးဒီး ပကစးထီၣ်ကဒါက့ၤ မ့ၢ်နီၤ, သ့စရီဘၣ်. မ့ၢ်သ့ဒီး မၤဟးဖှံ တၢ်သံကွၢ်မ့ၢ်ဒီးသံကွၢ်နီၤ တဘၣ်အါန့ၣ်, ယတမ့ၢ်ပှၤဒိၣ်ပှၤထီ, ယတမ့ၢ်ပှၤကူၣ်ဘၣ်ကူၣ်သ့အဒိၣ်ထီ ဒ်သိးပှၤဖျိ doctor လၢ ဒ်ဘ့ၣ်ဒ်ဘ့ၣ်ခါဘၣ်. ကဲ ပကဆဲးခဲဂၤန့ၣ် ပကဆဲးကဒီးဆူလံာ်ယိၤနါလီၤ. တၢ်ဝဲစ့ၢ်ကီးန့ၣ်မ့ၢ်တၢ်ဒုးတၢ်အီၣ်တၢ်အီဖးဒိၣ်,